ယကုာ်, ထီထီၣ်က့ၤန့ၢ်ယၤယကုာ်, ဒီးထီထီၣ်ဝဲ ဝံမၤဒီးချံးဒီး ကဲထီၣ်က့ၤစဲဃဲး, ချံးလီၤမၢ်န့ၣ် က့ၤလီၤဆူထံကျါဒီး အသကိးသ့ၣ်တဖၣ်သ့ၣ်ညါအီၤန့ၣ်လီၤ. ဒ်န့ၣ်အသိးလီၤ. ပှၤကညီတဂၤဂ့ၤတဂၤဂ့ၤစ့ၢ်ကီး ကစၢ်ယွၤတ့လီၤအီၤဝံၤဒီး အူန့ၢ်ဝဲတၢ်မူအသါ, တကးဒံးဘၣ်ဟ့ၣ်ဝဲတၢ်သ့ၣ်ညါအလၢအပှဲၤလီၤနၤ. ကစၢ်ယွၤအမူအဒါ ကစၢ်ယွၤမၤဝဲလၢလၢပှဲၤပှဲၤလီၤ. ပှၤစၢ်လၢပှဲၤအဖိသ့ၣ်တဖၣ် တနီၤအကျါဘၣ်နီၤ, တမၤလၢပှဲၤအမူအဒါတခီန့ၣ်လီၤ. လၢတၢ်န့ၣ်အဃိသတးဒီး မုၢ်မဆါတနံၤအံၤ ပဝဲပှၤဟီၣ်ခိၣ်ဖိစ့ၢ်ကီး တဘျီဘျီ ပတၢ်အိၣ်မူ ပထံၣ်လီၤက့ၤပတၢ်ဂံၢ်စၢ်ဘါစၢ်လီၤ. အပျ့ၤစၢ်ဒီးကိးမးလီၤ. လီၤဂာ်ဒ်သိးဒီးချံတဘ့ၣ်အသိးလီၤ. လိၣ်တၢ်မယါ, ယါတၢ်မလိၤ, လီၤသးကညီၤဒိၣ်မးလီၤ. ဆိကမိၣ်လၢကစၢ်ယွၤအမဲာ်ညါန့ၣ် ပှၤဒ်သိးစီၤသးဒံအတၢ်အိၣ်မူစါန့ၣ် ကစၢ်ယွၤ ကွၢ်ဝဲကလီနံၤဘၣ်အီၤ မနဲယါဘၣ်နီၤ. အဝဲန့ၣ်ယဆိကမိၣ် ယသမၢအီၤအလီၢ်တအိၣ်ဘၣ်န့ၣ်လီၤ. ဖဲပထိၣ်ကဆှၢလီၤက့ၤပတၢ်အိၣ်မူ လၢယွၤအမဲာ်ညါ, တၢ်လၢအမၤအသးလၢမုၢ်မဆါတနံၤတဖၣ် ပပာ်ကမၣ်မတၤမးအလီၢ်တအိၣ်လၢၤဘၣ်. ထဲဒၣ်ပကသ့ထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဒီးအိၣ်မူအါထီၣ်က့ၤလၢ ယွၤအဂီၢ်တနံၤဘၣ်တနံၤ လၢပတၢ်အိၣ်မူအပူၤန့ၣ်လီၤ. တဘျီန့ၣ် တဲဝဲဒၣ် ပှၤဒီသကိးအိၣ်ခံဂၤ ဒိဒီးချံတဘ့ၣ် ဒီးလဲၤတၢ်လီၤ. ပှၤဒီသကိးခံဂၤန့ၣ် တဂၤန့ၣ်အမဲာ်ထံၣ်တၢ်, တဂၤန့ၣ်အမဲာ်တထံၣ်တၢ်ဘၣ်. လဲၤတၢ်တုၤလၢထံခၢၣ်သးန့ၣ် တဲဝဲဒၣ် ချံတဘ့ၣ်န့ၣ် လီၤတကျၢၤကွံာ်လီၤ. လီၤတကျၢၤဘျီဒီး ပှၤမဲာ်ထံၣ်တၢ်တဂၤန့ၣ် ပိာ်ထံနီၤ. ပိာ်ထံလၢသးသမူအဂီၢ်, မဲာ်တထံၣ်တၢ်တဂၤနာ်က့ ပိာ်ထံ, ပိာ်ထံလၢသးသမူအဂီၢ်, ဘၣ်ဆၣ်ပှၤခံဂၤအံၤန့ၣ် အိၣ်ဒၣ်အတၢ်လီၤဆီဒဲး. ပှၤတၢတဂၤလၢအမဲာ်ထံၣ်တၢ်န့ၣ် လၢယံၤန့ၣ်ထံၣ်ဆိဝဲဒၣ် သ့ၣ်ဖူဃၣ်တကျိာ်, ဆိကမိၣ်ဝဲလၢချံ, ဒီးသဖှိဝဲဆူသ့ၣ်ဖူဃၣ်န့ၣ်အအိၣ်လီၤ. ဘၣ်ဆၣ် ဖဲအတုၤလၢသ့ၣ်ဖူဃၣ်အကပၤန့ၣ် တမ့ၢ်လၢချံဒ်အဝဲဆၢမုၢ်လၢ်ဝဲအသိး, မ့ၢ်ဒၣ်လၢသ့ၣ်ဖူဃၣ် ဒီးအဝဲအသးထီၣ်လီၤစၢ်ကွံာ်, ဒီးအသးသမူ ဟးဂူာ်ဟးဂီၤကွံာ်ဝဲဒၣ်န့ၣ်လီၤ. မ့မ့ၢ်ပှၤလၢအမဲာ်တထံၣ်တၢ်တဂၤန့ၣ် တထံၣ်သ့ၣ်ဖူဃၣ်, တထံၣ်ချံ, တထံၣ်အနီတမံၤဘၣ်. အမူဒါအိၣ်ဒၣ်လၢအဝဲကဘၣ်ပိာ်ထံလီၤ လၢအသးသမူအဂီၢ်န့ၣ် ပိာ်လီၤ. ဒီးနၣ်ရံၣ်ဘၣ်ဆၢကတီၢ်ဘၣ်န့ၣ် တုၤဆူကၢၢ်ပၤနံၤ, ဒီးအသးသမူပူၤဖျဲးဝဲဒၣ်န့ၣ်လီၤ. တၢ်ဒိဖိ မ့ၢ်ဒၣ်တၢ်ဒိယိယိဖိလီၤ. ဘၣ်ဆၣ်ပမၤန့ၢ်ဘၣ်က့ၤတၢ်မၤလိအါမး, ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သု, မုၢ်မဆါတနံၤအံၤဒ့ၣ်သိ, ညၣ်သိ, ကိးဘ့ၣ်ကိးဘိ, ပှၤသးပှၢ်တဲဝဲဒၣ် သ့ၣ်ပိာ်လူၤတဂ့ၤ, ဝၣ်ပိာ်လူၤတဂ့ၤ, နကွၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, အိၣ်ထဲတၢ်လီၢ်ကမၢကမၣ်သ့ၣ်တဖၣ်လီၤ. ဘၣ်ဆၣ် မ့မ့ၢ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤတၢ်ကၢၣ်အသးအကံလီၤ. အဝဲန့ၣ်န့ၣ် ယဲယခံစားဘၣ်အီၤဒ်န့ၣ်, ဒီးယတဲအီၤဒ်န့ၣ်, ဒီးယဟံးန့ၢ်စ့ၢ်ကီး သးအတၢ်ဂံၢ်တၢ်ဘါဒ်န့ၣ်စ့ၢ်ကီးန့ၣ်လီၤ. ပှၤကညီတဂၤလၢအတၢ်မုၢ်လၢ် တုၤဒၣ်ဖဲတၢ်အိၣ်ဖျါန့ၣ်, မ့ၢ်ကပသရၣ်ဒိၣ် ဘါထုကဖၣ်တၢ်ထုကဖၣ်လၢပှဲၤမ့ၢ်က ယမၤန့ၢ်ဘၣ်သးအတၢ်ဂံၢ်တၢ်ဘါအါကံလီၤ. ပသရၣ်ဒိၣ်စးထီၣ်တၢ်ထုကဖၣ်ဒီးယဲစ့ၢ်ကီး ယဲတုၤအဃိနီၤ. အဃိပှၤကညီတဂၤလၢ အတၢ်မုၢ်လၢ်ကတၢၢ်ဒီးဖဲတၢ်အိၣ်ဖျါန့ၣ်, နၣ်ရံၣ်ဘၣ်န့ၣ် ပှၤသ့ၣ်တဖၣ်ကတုၤဆူတၢ်အဂီၢ်လီၤ. ပှၤဝဲန့ၣ်ကတုၤဆူတၢ်အဂီၢ်လီၤ. မ့မ့ၢ်ပှၤတဂၤလၢ ပာ်တၢ်မုၢ်လၢ်လၢအမ့ၢ်ကစၢ်ခရံာ်, တၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်, တနံၤ ကဒိးန့ၢ်ဘၣ်တၢ်မၤနၢၤ, ဒီးကတုၤဆူကၢၢ်ပၤနံၤန့ၣ် အဝဲအံၤပသမၢအီၤလီၤတအိၣ်ဘၣ်, ဒီးကကဲထီၣ်ဘၣ်ဝဲဒၣ်ပၢ် အိၣ်လၢမူခိၣ် အဖိခွါတဖၣ်န့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. ဝံယၡါယၤ 55 အဆၢဖိ 1 ဒီး 2 န့ၣ်လီၤ. ဟဲကယဲၢ်ပှၤလၢတၢ်သူအသးလၢထံတဂၤလၢ်လၢ်သ့ၣ်ဧၢ, ဟဲဆူထံအအိၣ်တက့ၢ်. ဒီးပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤတၢ် ဒီးအီၣ်တၢ်တက့ၢ်. ဒီးစ့တအိၣ်အပှ့ၤတအိၣ်ဘၣ်န့ၣ် ဟဲပှ့ၤစပံးထံ ဒီးတၢ်နုၢ်ထံတက့ၢ်. သုလၢာ်စ့လၢတၢ်လၢအတမ့ၢ်ဘၣ်ကိၣ်အဂီၢ်, ဒီးသုမၤတၢ်လၢအတဒုးဘျဲးအီၣ်ဘၣ် အတဒုးဘျဲးအီၣ်ဘၣ်န့ၣ်အဂီၢ် မ့ၢ်အဘၣ်မနုၤလဲၣ်. ဒိကနၣ်ယကလုၢ်လီၤတံၢ်လီၤဆဲး, ဒီးအီၣ်တၢ်အဂ့ၤန့ၣ်တက့ၢ်. ဒီးသုသးကမုာ်ထီၣ်က့ၤလၢတၢ်ဝံၣ်တၢ်ဆၢအပူၤလီၤ. ခံဘီတဘီ, ဒီးအကတၢၢ်တဘီလီၤ. မ်သုလၢထီၣ်ပှဲၤထီၣ်ဒ် သုပၢ်အိၣ်လၢမူခိၣ် လၢထီၣ်ပှဲၤထီၣ်အသိးန့ၣ်တက့ၢ်. အဝဲအံၤလၢလံာ်မးသဲအဆၢဒိၣ် 5 အကတၢၢ်ဖိတဒ့အပူၤန့ၣ်လီၤ. ဆၢဖိ 48. ထါအသီ 44 အဝဲအံၤန့ၣ် ပတသးဝံၣ်အီၤလၢၤဘၣ်. ပမ့ၢ်သးဝံၣ်အီၤန့ၣ် ပကမၤန့ၢ်ဘၣ် သးအတၢ်ဂံၢ်တၢ်ဘါအါမးလီၤ. ယွၤအတၢ်အဲၣ်, ပၢ်သးဘိဧၢ, နအဲၣ်ယၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီ. မ့မ့ၢ်ပဝဲအဖိသ့ၣ်တဖၣ် ပတၢ်အဲၣ်ကစၢ်ယွၤ တဒ်န့ၣ်ဘၣ်န့ၣ် ပမ့ၢ်ဆဲးသးဝံၣ်အီၤဆူညါန့ၣ်န့ၣ် ပကမၤန့ၢ်ဘၣ် သးအတၢ်ဂံၢ်တၢ်ဘါ အါအါဂီၢ်ဂီၢ်န့ၣ်လီၤ. တနံၤဘၣ်တနံၤ ကစၢ်ယွၤအိၣ်ခိးကွၢ်လၢ်ပှၤ ဒ်ဖိသဒါအသိး ကဟဲက့ၤဆူပၢ်အိၣ်ဆံးယံာ်ဆံးယံာ်, တုၤမ့ၢ်ဖိသဒါဟဲက့ၤတုၤဆူပၢ်အိၣ် ပၢ်သးခုတူၢ်လိာ်အီၤတကးဒံးဘၣ်, ပၢ်မၤလၤမၤကပီၤဒၣ်လဲာ်အီၤန့ၣ် အဝဲပန့ၢ်ဘၣ်တၢ်မၤလိအါမးန့ၣ်လီၤ. မ်ဒ်န့ၣ်ဒီး လၢပကဟဲက့ၤတုၤဆူပၢ်, မ်ဒ်န့ၣ်ဒီး လၢပကဟဲက့ၤတုၤဘၣ်က့ၤဆူပၢ်အိၣ် ချုးဆၢချုးကတီၢ် ကစၢ်ယွၤအခၢၣ်စး ခီဖျိပကစၢ်သးဘိယ့ၣ်ၡူးခရံာ် ဆူဟီၣ်ခိၣ်ဟ့ၣ်လီၤဝဲ ထဲတမံၤလီၤ. ခရံာ်အတၢ်စံၣ်တဲၤတဲလီၤ ပမ့ၢ်အိၣ်မူမၤထွဲ ခရံာ်အတၢ်သိၣ်က့ၤသီက့ၤတၢ်, ပမ့ၢ်ဒိကနၣ် ဒီးလူၤပိာ်ထွဲ ပကဒိးန့ၢ်ဘၣ်က့ၤ ကစၢ်ခရံာ်အတၢ်ကူစါယါဘျါပှၤ, ပမ့ၢ်သံဘၣ်ဆၣ် ပကမူထီၣ်က့ၤသပှၢ်ကတၢၢ် ခီဖျိလၢအဝဲဒၣ်တၢ်မၤမူထီၣ်က့ၤပှၤန့ၣ် အဝဲတၢ်မ့ၢ်တၢ်တီလၢလၢပှဲၤပှဲၤ လၢအကလုၢ်ပာ်ဖျါထီၣ်ဝဲဒၣ်န့ၣ်လီၤ. ထဲဒၣ်ပသးသုတဆံးတဂ့ၤ, ထဲဒၣ်ပသးသုတဟးဂီၤတဂ့ၤ, ထဲပသုတထံၣ်လီၤပတၢ်ဂံၢ်စၢ်ဘါစၢ်တဂ့ၤ, ပသုတဟးထံၣ်စ့ၢ်ကီး ပှၤတၢ်ဂံၢ်စၢ်ဘါစၢ်တဂ့ၤ. ပမ့ၢ်ကွၢ်ဃုာ် ပှၤကညီအလီၤကမၣ်တၢ်န့ၣ် ကစၢ်ယွၤစ့ၢ်ကီးကကွၢ်ဃုာ် ပလီၤကမၣ်တၢ်န့ၣ် အဝဲတဲဝဲလၢလၢပှဲၤပှဲၤအဃိန့ၣ်လီၤ. ဝံဟိၤၡ့အဆၢဒိၣ် 6 ဆၢဖိ 1 တုၤလၢ 3, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်က့ၤပှၤ, ဒီးပကမူလၢအမဲာ်ညါလီၤ. မ်ပသ့ၣ်ညါယွၤဒီးလူၤတၢ်ဒ်သိးပကသ့ၣ်ညါအီၤတက့ၢ်. အလဲၤတၢ်န့ၣ်အိၣ်ခၢၣ်သနၢၣ် ဒ်မုၢ်ဆ့ၣ်ထီၣ်အသိး, ဒီးကဟဲက့ၤဘၣ်ပှၤဒ်တၢ်ဟဲစူၤအသိး, ဒ်တၢ်ဟဲစူၤအလီၢ်ခံတဘျီ လၢအမၤဘၣ်စီၣ်ဟီၣ်ခိၣ်လီၤ. မ်သုလၢထီၣ်ပှဲၤထီၣ်ဒ် သုပၢ်အိၣ်လၢမူခိၣ် လၢထီၣ်ပှဲၤထီၣ်အသိးန့ၣ်တက့ၢ်. အါမုၢ်နံၤအါမုၢ်သီ, ပလီၤဘှံးလီၤတီၤ, ပလီၤဘှံးလီၤဘှါ, ခီဖျိလၢ မုၢ်မဆါတနံၤညါတၢ်ဘၣ်ကွၢ်ဆၢၣ်မဲာ်ဒီးတၢ်အလွဲၢ်အကလုာ်ကလုာ် လၢအမၤအသးလၢမုၢ်မဆါတနံၤညါအဖီခိၣ်တဖၣ် မ့ၢ်ဒ်သိးဒီးပကလၢထီၣ်ပှဲၤထီၣ်အဂီၢ်တခီန့ၣ်လီၤ. တမ့ၢ်ကမၤဆံးလီၤစှၤလီၤ ပတၢ်စူၢ်တၢ်နာ် တၢ်အဲၣ်ယွၤပျံၤယွၤအဂီၢ်န့ၣ်ဘၣ်. မ့ၢ်ဒ်သိးဒီးပကလၢထီၣ်ပှဲၤထီၣ် လၢကစၢ်ယွၤအတၢ်ဘၣ်သးအတီၤအဂီၢ်တခီန့ၣ်လီၤ. ထဲဒၣ်ပကခံကွၢ်စီကွၢ်လီၤက့ၤပသး လၢကစၢ်ယွၤအပူၤ, ဒီးလၢထီၣ်ပှဲၤထီၣ်ဒ်ပၢ်အိၣ်လၢမူခိၣ်အသိး, မ့ၢ်တၢ်ဂ့ၢ်လၢပကြၢးပာ်သူၣ်ပာ်သးအီၤကိးဆၢကိးကတီၢ်ဒဲး, အဆၢသုတလီၤတဲာ်တူၢ်ဘၣ်န့ၣ်လီၤ. ဝံယၡါယၤအဆၢဒိၣ် 29 အဆၢဖိ 13 ဒီးတုၤလၢ 14, ဒ်န့ၣ်အသိး ဝံယၡါယၤအဆၢဒိၣ် 29 အဆၢဖိ 19 ဒီးတုၤလၢ 20 န့ၣ် ဝံသးစူၤပျဲယဖးထီၣ်အီၤတက့ၢ်. တၢ်လၢအမၤအသးလၢမုၢ်မဆါတနံၤညါသ့ၣ်တဖၣ်န့ၣ် တအိၣ်လီၤစိၤဘၣ်. နဲၣ်ဒီးမၢအိၣ်လီၤစိၤနာ်က့လၢတက့ၢ်, အိၣ်ဝဲအခွဲးတအိၣ်ဘၣ်. ဒီးယွၤစံးဝဲဒၣ်, မ့ၢ်ပှၤဂီၢ်မုၢ်အံၤသုဘူးအသးဆူယအိၣ်လၢအထးခိၣ်, ဒီးမၤလၤကပီၤယၤလၢအပျုၢ် ဘၣ်ဆၣ်ဒီးပာ်အသးယံာ်ဒီးယၤ, ဒီးအတၢ်ပျံၤယၤန့ၣ် မ့ၢ်ပှၤကညီအတၢ်သိၣ်လၢပှၤမၤလိအီၤ. မၤသးဒ်န့ၣ်ဒီး ယကမၤဒ်ပှၤဂီၢ်မုၢ်လီၤဆီဒၣ်တၢ် လီၤဆီဒိၣ်မး, ဒီးပှၤကူၣ်တၢ်သ့အတၢ်ကူၣ်သ့ ကဟးဂီၤ, ဒီးပှၤကူၣ်တၢ်ဘၣ်အတၢ်ကူၣ်တၢ်ဘၣ် ကဟးမၢ်လီၤ. ဆၢဖိ 19 ဒီး 20 န့ၣ်, ဒီးပှၤအသးစူၤန့ၣ် ဒ်ယံာ်ကဒံသးခုလၢယွၤအပူၤ, ဒီးပှၤဖှီၣ်ဖိယာ်ဖိလၢပှၤကညီအကျါန့ၣ် ကသူၣ်ဖှံသးညီလၢအံၣ်စရ့လးအတၢ်စီဆှံတဂၤအပူၤလီၤ. အဂ့ၢ်ဒ်အံၤ, ပှၤမၤန့ၢ်ဆူၣ်တၢ်န့ၣ် လၢာ်ကွံာ်, ဒီးပှၤဒုၣ်ဒွဲၣ်တၢ်တအိၣ်လၢၤဘၣ်, ဒီးပှၤကွၢ်ဟုၣ်တၢ်မၤတတီဘၣ်န့ၣ် ဘၣ်တၢ်ဒီၣ်တဲာ်ကွံာ်ခဲလၢာ်လီၤ. ဒီပုၢ်ဝဲၢ်လၢတၢ်ခဲလၢာ်သ့ၣ်သုဧၢ, ပမၤန့ၢ်ဘၣ်က့ၤတၢ်မၤလိအါမးလီၤ. ပယီၤဖိတဲဝဲဒၣ် မြည်းစမ်းကြည့်ပါ, လံာ်ထါစံးထီၣ်ပတြၢၤ 34 အဆၢဖိ 8 န့ၣ် လ့ၣ်ကွၢ် ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ဖဲလၢပလ့ၣ်ကွၢ်အီၤဆၢကတီၢ်န့ၣ် ကစၢ်ယွၤအတၢ်အဲၣ် နၤယၤပဝဲပှၤဟီၣ်ခိၣ်ဖိန့ၣ် လဲၤဒၣ်ဒ်အသး တစ်ဖက်သားအချစ်တုန်းလီၤ. တစ်ဖက်သားအချစ်တုန်းလီၤ. လၢပျၢၤလၢကစၢၢ် ဒီးတုၤလၢမုၢ်မဆါတနံၤအံၤဒၣ်လဲာ်, ကစၢ်ယွၤအတၢ်အဲၣ် အဲၣ်ဝဲ အဖိသ့ၣ်တဖၣ် ကွၢ်ထွဲဝဲ, လုၢ်အီၣ်လုၢ်အီဝဲ, ခုကယာ်ဝဲ, ဘၣ်ဆၣ်အဖိတဖၣ်အတၢ်အဲၣ်ဆၢအီၤ ကမ့ၢ်တၢ်ဒ်လဲၣ်ဒ်လဲၣ်ဒုဒီး အဆိကတၢၢ်န့ၣ် ယသံကွၢ်လီၤက့ၤယသးလီၤ. ယသ့ၣ်ညါလီၤက့ၤယတၢ်မ့ၢ်တၢ် လီၤတံၢ်လီၤဆဲးလၢအဝဲဒၣ်အမဲာ်ညါန့ၣ်လီၤ. တုၤမ့ၢ်ယွၤလၢအမ့ၢ်တၢ်ဘၣ်တ့ကစၢ် အိၣ်လီၤဖးကွံာ်ဒီး အစုတၢ်ဘၣ်တ့တဖၣ်န့ၣ်, တုၤမ့ၢ်ယွၤလၢအမ့ၢ်တၢ်ဘၣ်တ့ကစၢ် ဘၣ်လီၤဖးကွံာ်ဒီးအစုတၢ်ဘၣ်တ့တဖၣ်န့ၣ် ကစၢ်ယွၤအသးဘၣ်ဒိလီၤ. ခီဖျိလၢမိၢ်ဒိၣ်ပၢ်ဒိၣ် တဒိကနၣ်ကစၢ်ယွၤအကလုၢ်ဘၣ်ဒီး ဘၣ်ဖျိးထီၣ်ကွံာ်ဆူအ့ဒ့ၣ်သးတၢ်လီၢ်အချၢ, ဖဲန့ၣ်ဆၢကတီၢ်န့ၣ် တဘၣ်ဆိကမိၣ်လၢကစၢ်ယွၤအစိတ်ကချမ်းသာတဂ့ၤ. နီၢ်သုတအိၣ်ဘၣ် ယခိၣ်နူာ်ဖှံလီၤ. ယဒိးန့ၢ်ဘၣ်က့ၤတၢ်သဘျ့လံန့ၣ် ကစၢ်ယွၤတမ့ၢ်ဒ်န့ၣ်ဘၣ်. ကစၢ်ယွၤအသးဘၣ်ဒိတုၤဒၣ်လဲာ် ပျဲလီၤဝဲဒၣ်ပၢ်သ့ၣ်လၢပျၢၤ ပၢ်ဖးဒိၣ်သ့ၣ်တဖၣ်, ပျဲလီၤဝဲဒၣ်ဝံသ့ၣ်တဖၣ်, ပျဲလီၤဝဲဒၣ်ပှၤလုၢ်တၢ်အဒိၣ်သ့ၣ်တဖၣ်, ပျဲလီၤဝဲဒၣ်စီၤပၤသ့ၣ်တဖၣ် လၢကကဲထီၣ်ပှၤတၢ်ပၢၢ်ဆၢလၢအဂ့ၤမး လၢယွၤဒီး ပှၤတၢ်ဒဲးဘးဖိသ့ၣ်တဖၣ်အပၢၢ်ဆၢ, ဘၣ်ဆၣ်အဆံးတပျ့ၤဧၢ, မ့တမ့ၢ်လၢခရံာ်အသွံၣ်ဂၢ်လီၤအသး, ကစၢ်ခရံာ်အညၣ်ဘၣ်လီၤကလဲသၢပျၢၤန့ၣ်, ဒ်န့ၣ်အသိး မ့တမ့ၢ်လၢခရံာ်အတၢ်တူၢ်ဆါခီၣ်ဆါအသး ဟ့ၣ်လီၤသးညိကွံာ်သးဘၣ်ဒီး တညီဝဲလ့ၤတက့ၢ် လၢပှၤတၢ်ဒဲးဘးဖိ အတၢ်အိၣ်မူအတီကထီၣ်ဘၣ်က့ၤဆူ ယွၤအဖိအတၢ်အိၣ်မူအတီဘၣ်န့ၣ် အဝဲတၢ်မ့ၢ်တၢ်တီ အုၣ်သးလၢလၢပှဲၤပှဲၤန့ၣ်လီၤ. အဃိပှၤလၢပအဲၣ်အီၤတဂၤ အလီၢ်အိၣ်လၢပကဘၣ်မၤမုာ်အသး, ဒိကနၣ်အကလုၢ်, အိၣ်မူဒ်အတၢ်ဘၣ်သး, အဝဲန့ၣ်မ့ၢ်အဖိမုၣ်ဖိခွါသ့ၣ်တဖၣ် အမူအဒါလၢကဘၣ်မူဒီးမၤထွဲဝဲအဂီၢ်န့ၣ်လီၤ. ကစၢ်ခရံာ်မုၢ်လၢ်ဝဲသပှၢ်ပှၢ်, ဖဲလၢပမူ ဒီးလၢမုၢ်နံၤခံကတၢၢ်ဒၣ်လဲာ် ပကလၢထီၣ်ပှဲၤထီၣ်ဒ် ပၢ်အိၣ်လၢမူခိၣ် လၢထီၣ်ပှဲၤထီၣ်အသိး, တၢ်အဲၣ်ဒိး တၢ်မ့ၢ်တၢ်အံၤ ပဆၢတဲာ်အပှ့ၤ ပဖးအပှ့ၤတဘၣ်ဘၣ်န့ၣ် ပကထံၣ်န့ၢ်က့ၤလၢကစၢ်ခရံာ်အတၢ်အိၣ်မူအပူၤန့ၣ်လီၤ. လၢခံကတၢၢ်လီၤ. ဒ်တၢ်ဂ့ၢ်စံးပှၤအသိး, မ့တမ့ၢ်လၢခရံာ်ဘၣ်ဒီး, ဒီပုၢ်ဝဲၢ်လၢတၢ်အိၣ်ခဲလၢာ်သ့ၣ်သု, ကစၢ်ခရံာ်အိၣ်ဒီးအတၢ်မုၢ်လၢ်ဖးဒိၣ်လၢနၤယၤပဂီၢ်, တၢ, ဒ်သိးသုကကဲထီၣ်လၢသုပၢ်အိၣ်လၢမူခိၣ်အဖိခွါတဖၣ်, ခံ, မ်သုလၢထီၣ်ပှဲၤထီၣ်ဒ်သုပၢ်အိၣ်လၢမူခိၣ်လၢထီၣ်ပှဲၤထီၣ်အသိး, ပကမူသကိး, ပကမၤသကိး, ဒီးမုၢ်တနံၤန့ၣ် ပကဒိးန့ၢ်ဘၣ်က့ၤသကိးတၢ်အဂ့ၤကတၢၢ် လၢပၢ်ကစၢ်ယွၤကတီၤပာ်ဝဲလၢပဂီၢ်, အဝဲကမ့ၢ်ပဝဲကိးဂၤဒဲး ပတၢ်န့ၢ်သါ, မ့ၢ်ပတၢ်ဆၢဂ့ၤဆၢဝါ, ဟ့ၣ်ဂံၢ်ဘါလိာ်ပသးဖုၣ်ကိာ်ဖိ လၢမုၢ်ဟါ ဒီးကတီၢ်နၣ်ရံၣ်အံၤန့ၣ်လီၤ. မ့တမ့ၢ်လၢခရံာ်ဘၣ်ဒီး, မ်ယွၤဆိၣ်ဂ့ၤက့ၤအပှၤစီဆှံကိးဒံကိးနီၢ်ဂၤဒဲးတက့ၢ်.